ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်ကိးဒံကိးဂၤဒဲး, ဒီပုၢ်ဒီဝဲၢ်သ့ၣ်တဟါညါ ယဟံးန့ၢ်ဝဲဒၣ်ယိၤအတၢ်ကစီၣ်တခါလၢ page အိၣ်တခါကိးဝဲဒၣ်အမံၤလၢ Around the World, အဝဲကွဲးလီၤဝဲဒၣ်ဘၣ်ဃးဒီးထံဂုၤကီၢ်ဂၤအတၢ်ကစီၣ်ခဲလၢာ်လီၤ. ဒီးတၢ်ကစီၣ်လၢတဟါညါအံၤန့ၣ်ဒီး ယဟံးန့ၢ်ဝဲဒၣ်န့ၣ် အဝဲကွဲးဝဲဒၣ်ဘၣ်ဃးဒီး Taliban, ပမ့ၢ်ကိးထီၣ် Taliban ဒီး ယဆိကမိၣ်သးပှၤလၢ အမ့ၢ်ကနၣ်ဒီးတၢ်ကစီၣ် ပှၤကသ့ၣ်ညါအဂ့ၢ်အကျိၤကအိၣ်ဒီဒူၣ်ညါ, အဃိသတးဒီးန့ၣ် စးထီၣ်လၢအသုဝဲသ့ၣ်တဖၣ်နုာ်လီၤမၤန့ၢ်ဝဲဒၣ် Afghanistan အကီၢ်န့ၣ်ဒီး ဖဲန့ၣ်အခါန့ၣ် နီၢ်စံၣ်ထီၣ်ကွံာ်ဝဲဒၣ်ပဒိၣ် လၢဘၣ်တၢ်ပာ်ထီၣ်ဝဲဒၣ်သ့ၣ်တဖၣ်န့ၣ် ဒီးအသုဝဲဒိၣ်စိက့ၤဝဲ ကဲထီၣ်က့ၤဝဲဒၣ်ပဒိၣ်လၢ Afghanistan အကီၢ်န့ၣ်လီၤ. တလီၤဆီလိာ်သးဒီးယဆိကမိၣ်သး Lebanon ဘၣ်, Lebanon နာ်က့ ပှၤလၢအဒိၣ်စိန့ၣ်မ့ၢ်ဝဲဒၣ် Hezbollah, တလီၤဆီလိာ်သးဒီး Yemen စ့ၢ်ကီးဘၣ်, Yemen သနာ်က့ ပှၤလၢအဒိၣ်စိန့ၣ်မ့ၢ်ဝဲဒၣ် Houthi, အဃိသတးဒီးန့ၣ် Afghanistan အကီၢ်သနာ်က့ ပှၤလၢအဒိၣ်စိမ့ၢ်ဝဲဒၣ် Taliban န့ၣ်လီၤ. တၢ်ကစီၣ်တဟါညါအံၤန့ၣ်ဒီး ယဟံးန့ၢ်လၢ Around the World န့ၣ် အဝဲကွဲးလီၤဝဲဒၣ်ကကါအံၤနၤဧၢ ကွဲးလီၤဝဲဒၣ်လၢအခိၣ်တီတဲဝဲ Taliban สั่งปลดเจ้าหน้าที่ 280 นาย โทษฐานไม่ไว้เครา အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ လၢပှၤကညီကျိာ်န့ၣ် တဲဝဲဒၣ်ပှၤလၢအပၢဝဲဒၣ် Afghanistan အကီၢ်ပကိးလၢ Taliban န့ၣ် အဝဲဖျိးကွံာ်ဝဲဒၣ် မီဟးဝီစံၣ်ထီၣ်ကွံာ်ဝဲဒၣ် အပှၤဘၣ်မူဘၣ်ဒါခဲလၢာ် 280 ဂၤ အပိာ်ခွါလဲလဲ တဲဝဲဒၣ်ပှၤသ့ၣ်တဖၣ်အံၤန့ၣ် အတၢ်ကမၣ်န့ၣ်မ့ၢ်ဝဲဒၣ် တပာ်ဝဲဒၣ်အခးပီၤဆူၣ်ဘၣ်န့ၣ်လီၤ. ခးဆူၣ်န့ၣ်လၢဖီခိၣ် ခးပီၤန့ၣ်လၢဖီလာ် တပာ်အခးပီၤဆူၣ်ဘၣ် တဲဝဲ တၢ်ကွၢ်ကးဒီးတၢ်သိၣ်တၢ်သီဒ်အိၣ်စ့ၢ်ကီးလီၤ. ကဲ တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲအပူၤကွံာ် အမံးနံး 20 ဘျဲၣ်ဘျဲၣ် တခီနၣ်ရံၣ်အံၤလီၤ. အခီပညီခဲခါအံၤလၢယိၤကီၢ်န့ၣ်ဒီး မုၢ်ဃ့ၢ်လီၤ 3 နၣ်ရံၣ် 55 ပနံး, အတၢ်န့ၣ်ဒီးကဘၣ်ဝဲဒၣ်ဖဲ 3 နၣ်ရံၣ် အမံးနံး 10 ဃၣ်ဃၣ်. ကဲ တၢ်ကစီၣ်ကွဲးကဒီးဝဲဒၣ်ကကါအံၤ တဲဝဲဒၣ်လၢ Taliban အပဒိၣ်န့ၣ်ဒီး လၢအသုဝဲသ့ၣ်တဖၣ်ပၢဝဲဒၣ် Afghanistan အကီၢ်န့ၣ် နီၢ်စံၣ်ထီၣ်ကွံာ်ဝဲဒၣ် အပှၤဘၣ်မူဘၣ်ဒါခဲလၢာ်န့ၣ် အဂၤ 280 အတၢ်ကမၣ်န့ၣ် ပှၤသ့ၣ်တဖၣ်န့ၣ် တပာ်ခးဆူၣ်ခးပီၤဘၣ် တဲဝဲ. တကးဒံးစ့ၢ်ကီးဘၣ် ဖီၣ်ကဒီးဝဲဒၣ်ပှၤကမျၢၢ်န့ၣ် ကအိၣ်အဂၤ 13000 ဂၤညါ. ပှၤ 13000 ဂၤအံၤန့ၣ် တဲဝဲဒၣ် မ့ၢ်ဝဲဒၣ်ပှၤသ့ၣ်တဖၣ်လၢ မၤကမၣ်ဝဲဒၣ် တၢ်သိၣ်တၢ်သီလၢအဂ့ၤအဝါသ့ၣ်တဖၣ်န့ၣ်လီၤ. အဝဲန့ၣ်လၢတနံၣ်အတီၢ်ပူၤ ဖီၣ်ဝဲဒၣ်ပှၤကမျၢၢ်သ့ၣ်တဖၣ်န့ၣ် အဂၤ 13000. ဒ်သိးဒီးပသ့ၣ်ညါအသိးလီၤ တၢ်လၢ Taliban န့ၣ် အဝဲဘၣ်တၢ်ပၢဝဲဒၣ်လၢ အဝဲသူဝဲဒၣ် ကီၤလၤတၢ်ဘါအတၢ်သိၣ်တၢ်သီအတၢ်ပၢ အဃိသတးဒီးန့ၣ်ဒီး တလီၤဆီလိာ်သးဒီး Iran ဘၣ်. ဒ်သိးဒီး Iran ကီၢ်န့ၣ် ဒ်သိးဒီးပသ့ၣ်ညါလၢပှၤပိာ်မုၣ်လၢမ့ၢ်ဟး မ့ၢ်တဖျီၣ်ဘၢအခိၣ်သူဘၣ်န့ၣ် ပှၤဟ့ၣ်အီၤတၢ်ကမၣ်စ့ၢ်ကီး အဃိသတးဒီး လၢ Taliban အဝဲပၢဝဲဒၣ် Afghanistan ကီၢ်သနာ်က့ ပၢတၢ်တလီၤဆီလိာ်သးဘၣ်. အဃိသတးန့ၣ် အဂၤ 13000 န့ၣ် တဲဝဲဒၣ်မ့ၢ်ပှၤသ့ၣ်တဖၣ်လၢ မၤကမၣ်ဝဲဒၣ်လုၢ်လၢ်လၢအဂ့ၤအဝါသ့ၣ်တဖၣ်အတၢ်သိၣ်တၢ်သီန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ကကါအံၤ တဲဝဲဒၣ်အဝဲၤကျိၤတခါန့ၣ် ကိးဝဲဒၣ်လၢယိၤကျိာ် กระทรวงป้องกันอบายมุข และเผยแพร่คุณธรรม ပမ့ၢ်တဲလၢပှၤကညီကျိာ်န့ၣ် တဲဝဲဒၣ်ဝဲၤကျိၤတခါအံၤန့ၣ် မ့ၢ်ဝဲဒၣ်ဝဲၤကျိၤဒီသဒၢ တၢ်လံၣ်တၢ်လီဒီး ပကတဲဒ်လဲၣ် ရၤလီၤဝဲဒၣ် တၢ်ဂ့ၤတၢ်ဝါသ့ၣ်တဖၣ်အဝဲၤကျိၤ အယုၢ်ဝဲဒၣ်အမံၤဒုးပှၤကနၣ်မုာ်ဂ့ၤမးနၤ အဝဲပာ်ဖျါထီၣ်ဝဲဒၣ်ကကါအံၤ လၢတၢ်တနံၣ်အတီၢ်ပူၤန့ၣ်ဒီး အသုဝဲသ့ၣ်တဖၣ်န့ၣ် ဖီၣ်ဝဲဒၣ် ပှၤလၢအမၤတၢ်ကမၣ်ဒ်သိးဒီးယတဲဖဲမုၢ်ကၢၢ်န့ၣ် ဘၣ်ဆၣ်နာ်က့ဒီးတဲဝဲဒၣ် ပှၤသ့ၣ်တဖၣ်လၢဘၣ်တၢ်ဖီၣ်န့ၣ်ဒီး ဘၣ်တၢ်ပျၢ်ကွံာ်အီၤဒုး ဖးအါစ့ၢ်ကီးန့ၣ်လီၤ. အတၢ်ဂ့ၢ်အကျိၤလၢလီၤတံၢ်လီၤဆဲးခီန့ၣ်ဒုး တတဲဝဲဒၣ်ဘၣ် ဖီၣ်ဝဲဒၣ်ပိာ်မုၣ်ပှဲၤဂၤ ပိာ်ခွါပှဲၤဂၤ ဒီးပှၤသ့ၣ်တဖၣ်န့ၣ် မ့ၢ်အမၤကမၣ် တၢ်သိၣ်တၢ်သီဖဲလဲၣ်တထံၣ် ဖဲလဲၣ်တကွဲးလဲၣ်ခီန့ၣ်ဒုး တပာ်ဖျါဝဲဒၣ်ဘၣ်န့ၣ်လီၤ. တဲဝဲဒၣ်ကကန့ၣ် ပျၢ်ကွံာ်ဝဲဒၣ်န့ၣ် ကအိၣ်ဖးဖီတကွၢ်ညါ အခီပညီန့ၣ်ဒုး ပှၤကညီကဘၣ်ဃု ဟိနိ 32 6000 ဘျဲၣ်န့ၣ်ဒုး ကဘၣ်အိၣ်တ့ၢ်ဒံးလၢဃိာ်ပူၤဒံး ယဆိကမိၣ်သး လၢအသုဝဲသ့ၣ်တဖၣ်ဖီၣ်တ့ၢ်ဃာ်ဝဲဒၣ်န့ၣ် မ့မ့ၢ်လၢ 6000 ဘျဲၣ်လၢအပိၢ်သ့ၣ်တဖၣ်န့ၣ်ဒုး ဘၣ်တၢ်ပျၢ်ကွံာ်ဝဲဒၣ်လံ. ဝံၤဘျီန့ၣ် တၢ်ကစီၣ်န့ၣ်ဒီးကွဲးကဒီးဝဲဒၣ်ကကအံၤ, အပှၤဘၣ်မူဘၣ်ဒါခိၣ်တဂၤကိးဝဲဒၣ်လၢ Mohibullah Mukhlis, တၢ်တဂၤန့ၣ် အဝဲအမံၤကကန့ၣ် ကဲဝဲဒၣ်ဝဲၤကျိၤခိၣ်တဂၤစ့ၢ်ကီး အဝဲပာ်ဖျါထီၣ်ဝဲဒၣ်အါထီၣ်ကဒီး အခီပညီန့ၣ်ဒီး ဖီၣ်ဝဲဒၣ် ပှၤကမျၢၢ် 13,000 ပျၢ်ကွံာ်ဝဲဒၣ် ဝံၤဘျီန့ၣ်ဒီး နီၢ်စံၣ်ထီၣ်ကွံာ်ဝဲ အပှၤဘၣ်မူဘၣ်ဒါ 280 ဂၤ ဒီးလၢအတၢ်ပာ်ဖျါပူၤန့ၣ်ဒီး အဝဲပာ်ဖျါကဒီးဝဲဒၣ် ကကအံၤ တဲဝဲဒၣ်ဖဲနံၣ်လၢအပူၤကွံာ်ဒီတနံၣ်ကျၢၤန့ၣ်ဒီး Afghanistan အပဒိၣ်လၢပကိးဝဲဒၣ် Taliban တဒူၣ်အံၤ မၤဟးဂီၤကွံာ်ဝဲဒၣ် တၢ်ဒ့တၢ်အူ အခီပညီတၢ်ပီးတၢ်လီလၢအမ့ၢ်တၢ်ဒ့တၢ်အူအပီးအလီသ့ၣ်တဖၣ်န့ၣ် ခဲလၢာ်န့ၣ် 21,328 ခါ ဝံၤဘျီန့ၣ် အဝဲ ဒီသဒၢဒီးဖီၣ်ချုးစ့ၢ်ကီးဝဲဒၣ် ပှၤမၤတၢ်ကမၣ်ဘၣ်ဃးဒီး computer အဂၤလၢကထိညါတဲဝဲဒၣ် ဝံၤဘျီန့ၣ်ဒီး တၢ်ဂီၤမူလၢအကမၣ်ဝဲဒၣ် တၢ်ဘူၣ်တၢ်ဘါတၢ်သိၣ်တၢ်သီသ့ၣ်တဖၣ်သနာ်က့ ဘၣ်တၢ်ဖီၣ်ချုးစ့ၢ်ကီးပှၤလၢ အဟဲကၠီၣ်နုာ်ဒီးပျးဝဲဒၣ်သ့ၣ်တဖၣ် လၢထံလီၢ်ကီၢ်ပူၤစ့ၢ်ကီးန့ၣ်လီၤ. ဒ်သိးဒီးယတဲန့ၣ်လီၤ တၢ်လၢအသုဝဲသ့ၣ်တဖၣ်သူဝဲတၢ်ဘူၣ်တၢ်ဘါအတၢ်သိၣ်တၢ်သီန့ၣ်ဒုး ဃံးဃီၣ်ဒီတစဲးဖိ အပတီၢ်တုၤလၢတၢ်ဒ့တၢ်အူမး နဒ့တၢ်အူတၢ်တန့ၢ်ဒီး ပှၤတဂၤဧၢ တၢ်တခါအံၤတၢ်ကွၢ်စးနီၤ လၢမၤဟးဂီၤဝဲဒၣ် 21,328 ခါအံၤန့ၣ်မ့ၢ် ကပာ်ဒီး guitar ပှဲၤဖျၢၣ်လဲၣ် ကပာ်ဒီး trumpet ပှဲၤဖျၢၣ်လဲၣ် saxophone ပှဲၤဖျၢၣ်လဲၣ်နီၤ တနၢ်သီတူပှဲၤဖျၢၣ်လဲၣ် ဒုးပတဲတဘၣ်ဘၣ် မၤဟးဂီၤဝဲဒၣ်ဘျ့ တၢ်တခါအံၤတၢ်မၤတဘၣ်ဘၣ် ဘၣ်ဆၣ်နာ်က့ဒီးန့ၣ်ဒီး အဝဲဒၣ် ပထံၣ်ဘၣ်ဒ်သိးဒီးထံကီၢ်လၢ အသူဝဲဒၣ်တၢ်ဘူၣ်တၢ်ဘါတၢ်သိၣ်တၢ်သီဒ်အံၤန့ၣ် အပှၤထံဖိကီၢ်ဖိသနာ်က့ ပတနာ်အကအုကကွၢ်ဒုးကအိၣ်တနီၤမး ဘၣ်ဆၣ်နာ်က့ဒီး အါတၢ်တၢ်တက့ၢ်န့ၣ်ဒုး ပတနၢ်ဟူလၢတဲတၢ်နီတမံၤစ့ၢ်ကီးဘၣ်. အဃိန့ၣ်ဒီး ပဝဲဒၣ်ပအိၣ်လၢတၢ်ချၢနီၤ အိၣ်ဒၣ်တၢ်လၢပတဲပၠးတၢ်လီၤ. ပလဲၤပဲာ်ထံနီၤဖး ပကလဲၤ စံၣ်ညီၣ်တဲာ်လၢအသုဝဲသ့ၣ်တဖၣ်အလီၢ်တသ့ဘၣ်. ပှၤလၢအစံၣ်ညီၣ်တဲာ်တၢ်န့ၣ်မ့ၢ်ဒၣ် အပှၤထံဖိကီၢ်ဖိသ့ၣ်တဖၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်အတၢ်ပာ်ဖျါကဒီးတခါ ဝံၤဘျီန့ၣ် အတဲဝဲဒၣ်ကကအံၤ အပှၤဘၣ်မူဘၣ်ဒါခဲလၢာ်န့ၣ် လၢဘၣ်တၢ်နီၢ်စံၣ်ထီၣ်ကွံာ်အီၤ တမ့ၢ် 280 ဘၣ်နီၤ 280 တဂၤ အါထီၣ်ကဒီးတဂၤ တဲဝဲဒၣ်ပှၤသ့ၣ်တဖၣ်န့ၣ် ဘၣ်တၢ်ဖျိးကွံာ်အီၤ ယိၤတဲဝဲဒၣ် ถูกสั่งปลด တၢ်လၢ ปลด န့ၣ် အခီပညီဘၣ်တၢ်ဖျိးကွံာ်အီၤလၢမူဒါပူၤ မ့ၢ်ကဲသုး မ့ၢ်ကဲပၢၤကီၢ်န့ၣ်ဒီး ဘၣ်တၢ်နီၢ်စံၣ်ထီၣ်ကွံာ်အီၤ တမၢမၤတၢ်လၢၤဘၣ်. အတၢ်ကမၣ်န့ၣ် မ့ၢ်ဝဲဒၣ်တပာ်အခၣ်ဆူၣ်ခၣ်ပီၤဘၣ်န့ၣ်လီၤ. အဃိသတးန့ၣ်ဒီး တဲဝဲဒၣ်ပှၤလၢအဘါကီၤလၤအတၢ်ဘါသ့ၣ်တဖၣ်န့ၣ် တဲဝဲဒၣ်ပိာ်ခွါန့ၣ်ဒီး တုၤမ့ၢ်လၢအဆၢကတီၢ်ဘၣ်ဘျီန့ၣ် ကဘၣ်မ့ၢ်ပှၤသ့ၣ်တဖၣ်လၢပာ်ခၣ်ဆူၣ်ခၣ်ပီၤန့ၣ်လီၤ. အဃိသတးဒီးန့ၣ် ခီဖျိလၢ ပှၤသ့ၣ်တဖၣ်အံၤ မ့ၢ်ပှၤဘၣ်မူဘၣ်ဒါနီၢ်ဆိ အဃိသတးဒီးန့ၣ် တမၤပိာ်ထွဲဝဲဒၣ်ထံကီၢ် လၢအသူဝဲဒၣ်တၢ်ဘူၣ်တၢ်ဘါတၢ်သိၣ်တၢ်သီသ့ၣ်တဖၣ်ဘၣ်အံၤန့ၣ် ဘၣ်တၢ်စံၣ်ညီၣ်ကွံာ်အသုဝဲသ့ၣ်တဖၣ်န့ၣ်လီၤ. မ့ၢ်တၢ်ကမၣ်လၢအဂုၤအဂၤပှၤဟ့ၣ်အီၤဒံးဧါဒီး ပတဲတဘၣ်ဘၣ်. ဘၣ်ဆၣ်နီၤဒီးတဲဒုးတဲဝဲဒၣ်လၢ ဘၣ်တၢ်နီၢ်စံၣ်ထီၣ်ကွံာ်အီၤလၢအတၢ်ဖံးတၢ်မၤပူၤန့ၣ်လီၤ. အဝဲန့ၣ်ဒုးတၢ်တခါန့ၣ်ဒုးပနၢ်ပၢၢ်သ့ ပထံၣ်ဘၣ်လၢပှၤလၢ အဘါကီၤလၤတၢ်ဘါလၢအဃံးသ့ၣ်တဖၣ် အါတက့ၢ်လၢပှၤသ့ၣ်တဖၣ်န့ၣ် အခၣ်ဆူၣ်ခၣ်ပီၤအိၣ်ကိးဂၤဒဲးလီၤ. မ့မ့ၢ်လၢအတဃံးဘၣ်ဒုးအိၣ်တနီၤက့နၤ, ပထံၣ်ဘၣ်လၢကီၤလၤတကွၢ်ခၣ်ဆူၣ်ဘၣ်ဒီးအိၣ်တနီၤက့, တမံၤဂ့ၤတလၢ်ဂ့ၤခီ, ဒိးသန့ၤထီၣ်သးလၢထံကီၢ်တဘ့ၣ်ဘၣ်တဘ့ၣ် လၢအအိၣ်ဝဲဒၣ်လၢအပူၤ, ထံကီၢ်လၢမ့ၢ် တၢ်သိၣ်တၢ်သီမ့ၢ်တဃံးဘၣ်ဒီး အဝဲဒၣ်အ့အ့စ့စ့က့လီၤ. မ့မ့ၢ်လၢသူဝဲဒၣ်လၢတၢ်ဘူၣ်တၢ်ဘါ အတၢ်သိၣ်တၢ်သီန့ၣ်ဒုးလီၤတံၢ်လီၤ. ပိာ်ခွါကဘၣ်အိၣ်ဒီးခၣ်ဆူၣ်ကိးဂၤ, အခီပညီအသးနံၣ်မ့ၢ်ဘၣ်ဒံး မ့မ့ၢ်လၢဖိသၣ်န့ၣ်ဒုး တၢ်ခၣ်ဆူၣ်တအိၣ်ဘၣ်ဒုး နမၤကီမၤခဲအီၤတသ့ဘၣ်. တၢ်တခါန့ၣ်ဒုးပနၢ်ပၢၢ်အီၤသ့လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်လၢ အဝဲၤကျိၤတခါဃီဖဲယယၢၤထီၣ်မုၢ်ကီၢ်န့ၣ် ဒီသဒၢတၢ်လံၣ်တၢ်လီ ဒီးအဝဲဒၣ်မၤအါထီၣ်တၢ်ဂ့ၤတၢ်ဝါအဝဲၤကျိၤန့ၣ်ဒီး မ့ၢ်ဝဲဒၣ်ဝဲၤကျိၤသီသံၣ်ဘှဲတခါလၢဘၣ်တၢ် ဆီလီၤက့ၤဝဲဒၣ်လၢပိာ်မုၣ်အဝဲၤကျိၤလီၤ. ခီပညီလၢအဝဲဒၣ် Afghanistan လၢညါဖဲအမဲရကၤ လဲၤဒိၣ်စိဖဲန့ၣ်အဆၢကတီၢ်ခါန့ၣ်ဒီး အိၣ်ဝဲဒၣ်ဒီးပိာ်မုၣ်အဝဲၤကျိၤတခါ ဘၣ်ဆၣ်ဒီးတုၤမ့ၢ်လၢ Taliban ထီၣ်ဘျီန့ၣ် မၤလီၤမၢ်ကွံာ်ဝဲဒၣ်ပိာ်မုၣ်အဝဲၤကျိၤ ဒီးဒုးအိၣ်ထီၣ်က့ၤဝဲဒၣ် ဝဲၤကျိၤတခါဃီဖဲယတဲမုၢ်ကၢၢ်အံၤန့ၣ်လီၤ. အဝဲန့ၣ်ဒီး တဲဝဲဒၣ်ဘၣ်ဃးဒီး Taliban အတၢ်ဟူးတၢ်ဂဲၤတခါအံၤ ပှၤထံဂုၤကီၢ်ဂၤကအုကကွၢ်ရၣ် အဲၣ်ဒိးတဲဝဲဒၣ်မ့ၢ်ဝဲတၢ် မၤလၢာ်မၤကၠီ မၤလ့ၤတုၤလ့ၤတီၤကွံာ်ဝဲဒၣ် ပှၤပိာ်မုၣ်သ့ၣ်တဖၣ် အတၢ်ခွဲးတၢ်ယာ်န့ၣ်လီၤ. တၢ်မၤတဘၣ်ဘၣ်, တၢ်ကစီၣ်န့ၣ်ဒီး ပာ်ဖျါဝဲဒၣ်ကကန့ၣ်န့ၣ်လီၤ. ဝံၤဘျီန့ၣ်ဒီး အဝဲဒၣ် UN အပှၤမၤတၢ် လၢအဝဲ ပာ်ဖျါထီၣ်ဝဲဒၣ်ဘၣ်ဃးဒီး Afghanistan အတၢ်ဟူးတၢ်ဂဲၤသ့ၣ်တဖၣ်အံၤန့ၣ်ဒီး အဝဲတဲဝဲဒၣ်လၢပှၤဘၣ်မူဘၣ်ဒါ လၢ ဝဲၤကျိၤတခါအံၤလီၤ. လဲၤဖီၣ်ဝဲဒၣ်ပှၤပိာ်မုၣ်တနီၤ လၢကူကၤဝဲဒၣ် တဘၣ်ဝဲဒၣ် ပှၤ Muslim ဖိသ့ၣ်တဖၣ် တၢ်ဘါအတၢ်သိၣ်တၢ်သီဘၣ်, ဝံၤဘျီန့ၣ် တဲဝဲဒၣ်ဖီၣ်ဃုာ်စ့ၢ်ကီးပှၤပိာ်မုၣ်လၢဟးထီၣ်ဟးလီၤ တပၣ်ဒီးပှၤပိာ်ခွါဘၣ်, မ့မ့ၢ်ပိာ်မုၣ်လၢညါဘီၣ်ဒံးသ့ၣ်တဖၣ်န့ၣ် တပၣ်ဒီးအမိၢ်အပၢ်ဘၣ်, ပှၤသ့ၣ်တဖၣ်န့ၣ် ဘၣ်တၢ်ဖီၣ်ဃာ်အသုဝဲ ဒီးဘၣ်တၢ်မၤတံာ်တာ်အသုဝဲသ့ၣ်တဖၣ် လၢတၢ်ဆၢကတီၢ်တဘျုးနၣ်ရံၣ်န့ၣ်လီၤ. တၢ်တခါအံၤန့ၣ်ဒီး အအိၣ် တၢ်သိၣ်တၢ်သီကကန့ၣ် ပနၢ်ဟူဘၣ်စ့ၢ်ကီး တမ့ၢ်တၢ်လၢအသီဘၣ်, ဘၣ်ဆၣ်နာ်က့ဒီးလၢ Afghanistan အကီၢ်န့ၣ် အသုဝဲသူစ့ၢ်ကီးဝဲဒၣ် တၢ်သိၣ်တၢ်သီတခါအံၤန့ၣ်လီၤ. ဝံၤဘျီန့ၣ်ဒီးလၢအကတၢၢ်န့ၣ်ဒီး တဲဝဲဒၣ်ဘၣ်ဃးဒီးတၢ်ပာ်ဖျါသ့ၣ်တဖၣ်အံၤန့ၣ် ပှၤ အဝဲဒၣ် Taliban အပဒိၣ်သ့ၣ်တဖၣ်န့ၣ် ဒုးဂဲၤကလံၣ်လဲၤလူၤယ့ တဲဝဲဒၣ်အဟါ သုပာ်ဖျါထီၣ်တၢ်တခါန့ၣ် အတဘၣ်ခဲလၢာ်ဘၣ်, အမ့ၢ်အတီတမ့ၢ်ခဲလၢာ်ဘၣ် တဲဝဲဒၣ် ကကန့ၣ်န့ၣ် အဃိသတးဒီးန့ၣ် တဲဝဲဒၣ်ခဲလၢာ်ခဲဆ့န့ၣ် ပမၤပိာ်ထွဲဒ်သိးဒီး တၢ်ဘူၣ်တၢ်ဘါ အတၢ်သိၣ်တၢ်သီနဲၣ်လီၤဝဲဒၣ် ဝံၤဘျီန့ၣ် ပမၤပိာ်ထွဲစ့ၢ်ကီးဝဲဒၣ် Afghanistan အတၢ်သိၣ်တၢ်သီလၢအပူၤခံလၢညါလီၤ. တမ့ၢ်တၢ်လၢအသီဘၣ်, အဝဲတဲဝဲဒၣ်ကကန့ၣ် အခီပညီန့ၣ်ဒီး တၢ်တခါအံၤန့ၣ်ဒီး ကွၢ်လၢတဂၤလၢ ကနၣ်သ့ကနၣ်ဘၣ်လီၤ. ကဲထီၣ်ဝဲဒၣ်တၢ်ကစီၣ် လၢဒုးသ့ၣ်ညါက့ၤပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ် လၢဟီၣ်ခိၣ်ဒီတဖျၢၣ်န့ၣ်လီၤ. အဃိန့ၣ်ဒီး အဝဲအံၤမ့ၢ်ကဒီးဝဲဒၣ်တၢ်ကမၣ်တခါ လၢပှၤပိာ်ခွါလၢတပာ်ခါဆူၣ်ဘၣ်သ့ၣ်တဖၣ် မၤတၢ်လၢပဒိၣ်ပပှၢ်ကဲသုးကဲသံၣ်သ့ၣ်တဖၣ် တန့ၢ်တသ့ဘၣ်န့ၣ်လီၤ. ပာ်ဖျါဒုးသ့ၣ်ညါ တံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.